တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ်န့ၣ် ပစံးဘျုးစံးထီၣ်ပတြၢၤက့ၤ ကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢအဲၣ်ပှၤ ဒီးဆိၣ်ဂ့ၤပဝဲသ့ၣ်တဖၣ်, ဒီးပမ့ၢ်ဘၣ်ကွၢ်စ့ၢ်ကီးဝဲဒၣ်လီၤ လၢပတၢ်အိၣ်မူ တၢ်လဲၤခီဖျိသ့ၣ်တဖၣ် တၢ်အလွဲၢ်သ့ၣ်တဖၣ် မ့ၢ်ဝဲဒၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ဒီးတၢ်လဲၤခီဖျိတၢ်ကီတၢ်ခဲသ့ၣ်တဖၣ် မ့ၢ်ဝဲဒၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပသ့ၣ်ညါဘၣ်ဝဲဒၣ် လၢတၢ်လဲၤခီဖျိသ့ၣ်တဖၣ်အံၤအဖီခိၣ်န့ၣ် ပသ့ၣ်ညါဘၣ်ဝဲဒၣ်လၢကစၢ်ယွၤန့ၣ်ဒိးန့ၢ်ဒံး တၢ်ခဲလၢာ်လၢပလဲၤခီဖျိကွၢ်ဆၢၣ်မဲာ်ပဝဲ, ဒီးပထံၣ်သ့ၣ်ညါဘၣ်စ့ၢ်ကီးဝဲဒၣ်လၢကစၢ်ယွၤအတၢ်အဲၣ် တဆံးလီၤစှၤလီၤဝဲဒၣ်လၢအဖိမုၣ်ဖိခွါသ့ၣ်တဖၣ်အဂီၢ်ဘၣ်. ဒီးယသ့ၣ်နီၣ်ဝဲဒၣ် ပပၢ်သရၣ်ဒိၣ် Doctor ကျၢၤတီ အဝဲအတၢ်ကတိၤလၢထီဘိတဘိယူၢ်ဃီလၢအစံးဝဲဒၣ်လီၤ. ပတၢ်အိၣ်မူ ပကဘၣ်ဒိၣ်ထီၣ်ဝဲဒၣ် ဒ်အံၤဒ်ဒိၣ်ထီၣ် ဒ်အံၤဒ်ဆူၣ်ထီၣ် လၢပတၢ်အိၣ်မူအပူၤ လၢတသီဘၣ်တသီလၢပဒိၣ်ထီၣ်ပဝဲလၢတၢ်အိၣ်မူအဝဲအံၤ, ဒီးဒ်န့ၣ်အသိးလီၤ. ပသ့ၣ်ညါဘၣ်စ့ၢ်ကီးဝဲဒၣ်လီၤ. ပလဲၤခီဖျိတ့ၢ်လံတၢ်အါမး, ဒီးလၢတၢ်လဲၤခီဖျိသ့ၣ်တဖၣ်အံၤအဖီခိၣ်န့ၣ် ပမၤလိန့ၢ်ဘၣ်စ့ၢ်ကီးဝဲဒၣ်တၢ်အါမး, ဒီးလၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤလၢအဒိၣ်ဝဲန့ၣ် လၢနံၣ်သီလါသီ ပနုာ်လီၤဘၣ်ပဝဲ လၢကစၢ်ယွၤအတၢ်ဆိၣ်ဂ့ၤလၢအဒိၣ်ဝဲဒၣ်, ဒီးပမ့ၢ်ဘၣ်ကွၢ်စ့ၢ်ကီးဝဲဒၣ်လီၤ. 2026 တၢတလါ လၢကစၢ်ယွၤအတၢ်ဆိၣ်ဂ့ၤ ပလဲၤခီဖျိဘၣ်ပဝဲအဂ့ၤကတၢၢ်, ဒီးပနုာ်လီၤဘၣ်ကဒီးပဝဲ လၢလါခံလါတလါ လၢကစၢ်ယွၤအတၢ်ဆိၣ်ဂ့ၤလၢအဒိၣ်ဝဲဒၣ် ဒီးပဝဲသ့ၣ်တဖၣ်စ့ၢ်ကီးလီၤ. လၢပတၢ်အိၣ်မူ လၢပလဲၤခီဖျိပဝဲသ့ၣ်တဖၣ် လၢတၢ်အိၣ်သးသ့ၣ်တဖၣ်အံၤအဖီခိၣ် မ့ၢ်တုၤဃီၤဝဲဒၣ် လၢနံၣ်သီလါသီသ့ၣ်တဖၣ်န့ၣ် ပအိၣ်ဒီးတၢ်ပာ်လီၤဝဲဒၣ် ပအိၣ်ဒီးတၢ်အၢၣ်လီၤသ့ၣ်တဖၣ်လၢပကအိၣ်မူ အဂ့ၤကတၢၢ်, ပကမၤအဂ့ၤကတၢၢ် လၢနံၣ်သီလါသီ လၢပအိၣ်ဒီးပတၢ်အၢၣ်လီၤအီလီၤသ့ၣ်တဖၣ်, ဒီးလၢတၢ်သ့ၣ်တဖၣ်အံၤအဖီခိၣ်န့ၣ် တဘျီဘၣ်တဘျီ လၢတၢ်လၢပအၢၣ်လီၤသ့ၣ်တဖၣ်န့ၣ် တၢ်လၢအတတုၤထီၣ်ထီၣ်ဘးသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်, ပမၤအီၤတလၢပှဲၤဘၣ် ဒ်ပအၢၣ်လီၤပဝဲအသိး, ဒီးယသ့ၣ်နီၣ်ဝဲဒၣ်ဖဲလၢ လါ January 22 သီ, အဝဲတၢ်လဲၤခီဖျိလၢယဂီၢ်လၢယသးပ့ၤနီၣ်အီၤတသ့, ဘၣ်လၢဟါခီ 3 နၣ်ရံၣ် ဃၣ်ဃၣ်ဖဲန့ၣ် phone ဟဲနုာ်လီၤတဖျၢၣ်, ဒီး phone အဝဲန့ၣ်အကလုၢ် ပှဲၤဝဲဒၣ်ဒီးတၢ်မဲာ်ထံမဲာ်နိ တၢ်ဟီၣ်မ့ၢ်နီၤ, တၢ်ဟီၣ်, ဒီးဖဲန့ၣ်န့ၣ် အဝဲတၢ်ကတိၤလၢအတဲဝဲဒၣ်, နတဲလၢ နကဟဲအိၣ်ကိးနတံ နဟဲတတုၤဘၣ်, ဒီးခဲအံၤန့ၣ်နတံန့ၣ် စူးကွံာ်အသးလံမ့ၢ်နီၤ, ဒီးဖဲန့ၣ်န့ၣ် ယခိၣ်န့ၣ် ကိၢ်ထီၣ်ပသ့, ဒီးဖဲန့ၣ်ယဘၣ်တဲတၢ်မနုၤမး ယတဲတဘၣ်လၢၤဘၣ်, ဒီးဖဲန့ၣ်န့ၣ် တၢ်လၢယဆိကမိၣ်အီၤအဆိကတၢၢ်န့ၣ် ယမ့ၢ်လဲၤမၤဟါကၢၣ်ဒီးဝံၤလီၤမ့ၢ်နီၤ, ဘၣ်မနုၤလၢဒ်ယအၢၣ်လီၤအသိးန့ၣ် ယတမၤလၢပှဲၤဘၣ်, ဒီးလၢယဂီၢ်န့ၣ်ကဲထီၣ်ဝဲဒၣ်တၢ်လၢအမၤဘၣ်ဒိက့ၤယသး ဒီးတၢ်လၢအဒုးအိၣ်ထီၣ်က့ၤဝဲဒၣ် ဒ်ပအိၣ်ဒီးတၢ်အၢၣ်လီၤအသိးန့ၣ် ပမၤအီၤတလၢပှဲၤ ပမၤအီၤတတုၤထီၣ်ထီၣ်ဘး, ဒ်န့ၣ်အသိးလီၤ. ဒ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လီၤ. လံာ်စံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 4, တုၤနဆိၣ်တၢ်ဒီးယွၤ ဒီးနၢ်တီနကလုၢ်တက့ၢ်. သူၣ်မံသးသူၣ်တဂ့ၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤဟးဂီၤဖိဘၣ်. မၤလိာ်တၢ်လၢနဆိၣ်တၢ်န့ၣ်တက့ၢ်. နတဆိၣ်ဘၣ်န့ၣ် ဂ့ၤန့ၢ်နဆိၣ်တၢ်ဒီး တမၤဘူၣ်တၢ်ဘၣ်တက့ၢ်လီၤ. လံာ်စီဆှံတတီၤညါအံၤ စံးဘၣ်ပဝဲသ့ၣ်တဖၣ် လိၤလိၤ ဘၣ်ဃးဒီးတၢ်လၢပဆိၣ်တၢ် ဒီးတၢ်လၢပအၢၣ်လီၤ ပသုတမၤဟးဂီၤအီၤတဂ့ၤ. ဒီးဒ်န့ၣ်အသိးန့ၣ် ပသုတအိၣ်ဒီးတၢ်သုးဆၢသုးကတီၢ် ဒ်ပအိၣ်ဒီးတၢ်လၢပဆိၣ်တၢ်လၢပအၢၣ်လီၤန့ၣ်တဂ့ၤ. ဒီးဒ်န့ၣ်အသိး ခီဖျိလၢပအိၣ်ဒီးတၢ်အၢၣ်လီၤ တၢ်လၢပဆိၣ်ဝဲအံၤန့ၣ် လၢကစၢ်ယွၤအမဲာ်ညါအံၤ အဝဲအံၤမ့ၢ်ဒၣ်မူဒါတခါလၢပကဘၣ်မၤလၢပှဲၤအီၤစ့ၢ်ကီးန့ၣ်လီၤ. ဒီးအါဒၣ်တက့ၢ် ပဝဲလၢအမ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပဟ့ၣ်ဝဲဒၣ်တၢ်အၢၣ်လီၤအီလီၤ, ပမ့ၢ်ကွၢ်ဝဲဒၣ်ဖဲလၢပစူၢ်က့ၤနာ်က့ၤဝဲဒၣ်ပကစၢ်ယ့ၣ်ၡူးခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤ, ဒီးပဒိးစူၢ်ဒိးဘျၢပသးလၢထံအဆၢကတီၢ်, ပ ပအိၣ်ဒီးတၢ်အၢၣ်လီၤအီလီၤလၢအမ့ၢ်ဒၣ်မ့ၢ် ယအၢၣ်လီၤ ယနာ် အဝဲအံၤ တၢ်ဟ့ၣ်ဝဲဒၣ်တၢ်အၢၣ်လီၤ. ဒီးဒ်န့ၣ်အသိးန့ၣ် ဖဲလၢပဘါထုကဖၣ်အဆၢကတီၢ် ပအိၣ်ဒီးတၢ်အၢၣ်လီၤအီလီၤ ပဃ့တၢ် ဒီးပအၢၣ်လီၤတၢ် ဒီးကစၢ်ယွၤ, ဒီးဒ်မုၢ်ကပတဲတ့ၢ်ဝဲဒၣ်လၢအဖီခိၣ်အသိး ဖဲမ့ၢ်တုၤဃီၤဝဲဒၣ်လၢနံၣ်သီလါသီ ပအိၣ်ဒီးတၢ်အၢၣ်လီၤအီလီၤသ့ၣ်တဖၣ် လၢပကမၤပဝဲ, ဒီးပမ့ၢ်ဘၣ်ကွၢ်စ့ၢ်ကီးလၢအဝဲအဖီခိၣ်လၢပလဲၤခီဖျိဝဲဒၣ်တသီဘၣ်တသီ တၢ်ဆၢကတီၢ်န့ၣ် ပတဲလဲၣ် သူၣ်အသးတသီဘၣ်တသီ, ဒီးလၢအဝဲအံၤအဖီခိၣ်န့ၣ် တဘျီဘျီန့ၣ် ပလီၤမၢ်ကွံာ်ဝဲဒၣ် လၢပတၢ်အၢၣ်လီၤအီလီၤသ့ၣ်တဖၣ်အံၤအဖီခိၣ်န့ၣ် သ့စ့ၢ်ကီးဝဲန့ၣ်လီၤ. အဃိသတးန့ၣ် လၢတၢ်လဲၤခီဖျိသ့ၣ်တဖၣ်အဖီခိၣ်န့ၣ် တၢ်လၢအဒုးအိၣ်ထီၣ်က့ၤပဝဲသ့ၣ်တဖၣ် ခီဖျိလၢပဟ့ၣ်ဝဲဒၣ် reason လၢမ့ၢ်ဒၣ် ခီဖျိလၢပတၢ်ဖံးတၢ်မၤအါ, ဒီးလၢတၢ်လဲၤခီဖျိ တဘျီဘျီလၢတၢ်ကီတၢ်ခဲတၢ်ဆီၣ်သနံးသ့ၣ်တဖၣ်အံၤအဖီခိၣ်န့ၣ် ပသးပ့ၤနီၣ်ကွံာ်ဝဲဒၣ်ပတၢ်အၢၣ်လီၤအီလီၤသ့ၣ်တဖၣ်, ဒီးပတၢ်နာ်သ့ၣ်တဖၣ်န့ၣ် စံၣ်လီၤစှၤလီၤဝဲဒၣ်တဆီဘၣ်တဆီ ဒီးပတၢ်အၢၣ်လီၤဝဲန့ၣ် ပသးပ့ၤနီၣ်ကွံာ်ဒီးဟးဂီၤကွံာ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် တၢ်ကတိၤအဖျၢၣ် လၢအမ့ၢ်ဒၣ်မၤဂၢၢ်ကျၢၤထီၣ်က့ၤ တၢ်အဝဲအံၤန့ၣ်မ့ၢ်ဝဲဒၣ်တၢ်လၢပဃုထံၣ်န့ၢ်က့ၤတၢ်လၢအလီၤမၢ် ဒီးတၢ်လၢအဟးဂီၤသ့ၣ်တဖၣ်, ဒ်သိးပကမၤဘၣ်ဘျီးဘၣ်ဒါ ပကမၤဂ့ၤထီၣ်က့ၤအီၤအဂီၢ်, ဒီးပမ့ၢ်ကွၢ်စ့ၢ်ကီးဝဲဒၣ်လၢကစၢ်ယွၤစ့ၢ်ကီးန့ၣ် ကသံကွၢ်ပဝဲသ့ၣ်တဖၣ်လၢမုၢ်မဆါတနံၤအံၤလီၤ. မ့ၢ်နမၤလီၤတံၢ်နတၢ်အၢၣ်လီၤလံဧါ, မ့ၢ်နမၤဂၢၢ်ကျၢၤနတၢ်အၢၣ်လီၤလံဧါ, မ့ၢ်ဝဲဒၣ်တၢ်အကါဒိၣ်လၢပဂီၢ်, ဘၣ်မနုၤလဲၣ်န့ၣ် ပတၢ်အၢၣ်လီၤ လၢပအၢၣ်လီၤ ပမ့ၢ်ဘၣ်ကွၢ်လၢပှၤကညီဒၣ်လဲာ်န့ၣ် ပဒုးအိၣ်ထီၣ်ဝဲဒၣ်တၢ်လၢပမၤဟးဂီၤသ့အသိးန့ၣ် လၢကစၢ်ယွၤန့ၣ် အါဘျီပကမၤဟးဂီၤဘၣ်ပဝဲ, ဒီးလၢပတၢ်မၤဟးဂီၤကွံာ်ဝဲဒၣ်ပတၢ်အၢၣ်လီၤဝဲအံၤ လၢပတၢ်အိၣ်မူဟဲစိာ်န့ၢ်ဝဲဒၣ် တၢ်လၢအဒုးအိၣ်ထီၣ်ဝဲဒၣ် တၢ်ဂံၢ်စၢ်ဘါစၢ်လၢအဒုးအိၣ်ထီၣ်ဝဲဒၣ် ပတၢ်တတုၤထီၣ်ထီၣ်ဘးဝဲဒၣ်ဆူ ပတၢ်အိၣ်မူအဖီတၢၢ်, ဒီးပတၢ်တတုၤထီၣ်ထီၣ်ဘးဆူတၢ်အိၣ်မူလၢအခီပညီအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါသကိးလိာ်သး လၢတၢ်ဂ့ၢ်ဖိလၢအမ့ၢ်ဝဲဒၣ် မၤဂၢၢ်ကျၢၤထီၣ်နတၢ်အၢၣ်လီၤ, မၤဂၢၢ်ကျၢၤထီၣ်နတၢ်အၢၣ်လီၤ. ကစၢ်ယွၤ အဝဲတပာ်ကမၣ်ပဝဲသ့ၣ်တဖၣ်, ဘၣ်မနုၤလဲၣ်န့ၣ် အဝဲအဲၣ်ပဝဲသ့ၣ်တဖၣ်, အဖိမုၣ်ဖိခွါသ့ၣ်တဖၣ်န့ၣ်အဲၣ်ဝဲဒၣ်, ဒီးအဝဲကိးက့ၤပဝဲသ့ၣ်တဖၣ်လၢပကဟဲက့ၤ, ဒီးမၤဂၢၢ်ကျၢၤထီၣ်က့ၤဝဲဒၣ်ပတၢ်အၢၣ်လီၤ. ဒ်မၤလကံ ပာ်ဖျါထီၣ်ဝဲဒၣ်လီၤ, လၢကစၢ်ယွၤမ့ၢ်ယွၤလၢအတကဒံကဒါဝဲဘၣ်အသိး လၢအသိၣ်လိပဝဲသ့ၣ်တဖၣ် လၢပကဘၣ်ဟဲက့ၤ, ဒီးမၤဂၢၢ်ကျၢၤထီၣ်က့ၤ တၢ်လၢပအၢၣ်လီၤအီၤသ့ၣ်တဖၣ်အသိးန့ၣ်, လၢဆၢကတီၢ်ဒီးနၣ်ရံၣ်ခဲအံၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ် တၢ်ကတိၤဖိအဖျၢၣ် ကလီၤဝါလၢအမ့ၢ်ဒၣ် R လွံၢ်ဖျၢၣ်စ့ၢ်ကီးန့ၣ်လီၤ. တၢတဘီလၢအမ့ၢ်ဝဲဒၣ် remember, R တၢတဖျၢၣ်လၢအမ့ၢ်ဒၣ် remember, သ့ၣ်နီၣ်ထီၣ်က့ၤ နတၢ်အၢၣ်လီၤ, သ့ၣ်နီၣ်ထီၣ်က့ၤနတၢ်အၢၣ်လီၤ. တၢ်သးဝံၣ်ဖိတယုၢ်လၢအစံးဝဲဒၣ်, ဝံသးစူၤသ့ၣ်နီၣ်ထီၣ်က့ၤနတၢ်အၢၣ်လီၤ, လၢနအၢၣ်လီၤဝဲဒၣ်လၢထံကျိအနံၤ, လၢနတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်ဒ်မ့ၢ် ကစၢ်လၢအအုၣ်က့ၤခီၣ်က့ၤနၤ ဒီးလၢအဝဲအံၤဖီခိၣ်န့ၣ် ခီဖျိလၢပှၤမၢဆူၣ်ပှၤအဃိသတးန့ၣ် ပအၢၣ်လီၤဧါ, မ့တမ့ၢ်ခီဖျိလၢပတၢ်ဒၣ်ပဝဲဧါ, အဝဲအံၤအဖီခိၣ်န့ၣ် အလီၢ်ဝဲဒၣ်လၢ ပကဘၣ်သ့ၣ်နီၣ်ထီၣ်က့ၤဝဲဒၣ် တၢ်လၢပအၢၣ်လီၤဒီးကစၢ်ယွၤ, ပကမၤဂၢၢ်ကျၢၤက့ၤပတၢ်အၢၣ်လီၤအဂီၢ်န့ၣ် အဆိကတၢၢ်န့ၣ် ပဘၣ်သ့ၣ်နီၣ်ထီၣ်က့ၤဝဲဒၣ်တၢ်လၢပအၢၣ်လီၤအီၤသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲလၢလံာ်လီၣ်ဖျါအဆၢဒိၣ် 2:5 မ့ၢ်နမၤလီၤတဲာ်ကွံာ်လၢလဲၣ်လၢလဲၣ်န့ၣ် သ့ၣ်နီၣ်ထီၣ်က့ၤ, ပီၢ်ယၢ်လီၤက့ၤနသးဒီး မၤက့ၤတၢ်လၢနမၤလၢအသီန့ၣ်တက့ၢ်. အဝဲပမ့ၢ်ကွၢ်ဝဲဒၣ်လၢအဖီခိၣ်တစဲးလၢပာ်ဖျါထီၣ်ဝဲဒၣ်လၢ နလဲၤသဒၣ်နတၢ်အဲၣ်အခီၣ်ထံးတမံၤ, အဝဲန့ၣ်ပာ်ဖျါထီၣ်ဝဲဒၣ်လၢ ပကဘၣ်သ့ၣ်နီၣ်ထီၣ်က့ၤ ဒီးပကဘၣ်ပီၢ်ယၢ်လီၤက့ၤ, ဒီးဘၣ်ဒုးအိၣ်ထီၣ်က့ၤဝဲဒၣ်တၢ်အသီလၢပကဘၣ်မၤဂၢၢ်ကျၢၤထီၣ်က့ၤစ့ၢ်ကီးန့ၣ်လီၤ. ဒ်ပမ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ်, ပစံးဝဲဒၣ်လီၤ ပနာ်ယွၤလီၤ. အဝဲမ့ၢ်ဒၣ်တၢ်လၢအိၣ်ဖျါဝဲဒၣ်လၢပထးခိၣ်, ဒီးတၢ်လၢကဒုးအိၣ်ဖျါထီၣ်က့ၤဝဲဒၣ်တၢ်လၢမ့ၢ်ဝဲဒၣ်တၢ်ဖံးတၢ်မၤ တၢ်နီၢ်နီၢ်ဝဲအံၤန့ၣ်, ပမ့ၢ်ဘၣ်ကွၢ်ဝဲဒၣ်န့ၣ် အဝဲအံၤန့ၣ်တမ့ၢ်တၢ်လၢအအိၣ်ဖျါထီၣ်ဝဲဒၣ်တဘျီဘၣ်တဘျီလၢပတၢ်အိၣ်မူအပူၤဘၣ်. ပစံးလၢပအဲၣ်ကစၢ်ယွၤလီၤ. ဘၣ်ဆၣ်သနာ်က့ ပအိၣ်မူအီၤတထီၣ်ဘး ဒ်ပတၢ်အိၣ်မူ ဒ်ပှၤခရံာ်ဖိတဂၤအတၢ်အိၣ်မူအသိးန့ၣ်ဘၣ်န့ၣ် အလီၢ်အိၣ်စ့ၢ်ကီးဝဲဒၣ်လၢပကဘၣ်ခံကွၢ်စီကွၢ် ဒီးပကဘၣ်သ့ၣ်နီၣ်ထီၣ်က့ၤစ့ၢ်ကီးန့ၣ်လီၤ. 2 မိၤၡ့အဆၢဒိၣ် 19 8 စံးဘၣ်ပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ်ဖဲန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်တဖၣ်ဟ့ၣ်ဝဲဒၣ်ကစၢ်ယွၤတၢ်အၢၣ်လီၤအီလီၤ လၢကစၢၢ်စံနါ, ဒ်ကစၢ်ယွၤစံးအသိးန့ၣ် အဝဲသ့ၣ်တဖၣ်ကဒိကနၣ်ဝဲ ကမၤဝဲ ဘၣ်ဆၣ်န့ၣ် ပမ့ၢ်ဘၣ်ကွၢ်တဆီဘၣ်တဆီ အဝဲသ့ၣ်တဖၣ်မ့ၢ်တုၤအိၣ်ဝဲဒၣ်လၢတၢ်ကီတၢ်ခဲအဆၢကတီၢ်န့ၣ် အဝဲသ့ၣ်တဖၣ် ပာ်ပ့ၤနီၣ်ကွံာ်ဝဲဒၣ် တၢ်လၢအဝဲသ့ၣ်တဖၣ်အၢၣ်လီၤဝဲဒၣ် ဒီးကစၢ်ယွၤ, ဒီးပမ့ၢ်ဘၣ်ကွၢ်စ့ၢ်ကီးန့ၣ် ကစၢ်ယွၤန့ၣ် အဝဲတပာ်ပ့ၤနီၣ်ဝဲဒၣ်နီတဘျီဘၣ် လၢအဖိသ့ၣ်တဖၣ်လၢအမၤတၢ်အၢၣ်လီၤအီလီၤဒီးအဝဲသ့ၣ်တဖၣ်ဘၣ်. ပှၤကညီသ့ၣ်တဖၣ်န့ၣ် ထီဘိတဘိယူၢ်ဃီန့ၣ် အိၣ်ဒီးတၢ်ပာ်ပ့ၤနီၣ်. အဃိသတးန့ၣ် တၢ်ပာ်ပ့ၤနီၣ်န့ၣ် မ့ၢ်တၢ်လၢအဆှၢပဝဲသ့ၣ်တဖၣ် မၤယံၤပဝဲသ့ၣ်တဖၣ် ဒီးဒုးအိၣ်ထီၣ်က့ၤဝဲဒၣ် တၢ်လၢအမ့ၢ်ဒၣ်တၢ်တဒိကနၣ်စ့ၢ်ကီးန့ၣ်လီၤ. ဖဲလၢပဝဲပာ်စူၢ်က့ၤနာ်က့ၤတၢ် ပပာ်ပ့ၤနီၣ်ဝဲဒၣ် ပမ့ၢ်ဘၣ်ကွၢ်ဝဲဒၣ် ကစၢ်ယွၤအတၢ်မၤဂ့ၤ ဒ်လံာ်ထါစံးထီၣ်ပတြၢၤစံးပဝဲသ့ၣ်တဖၣ်လၢပကဘၣ် စီၤဒၤဝံးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်လၢ ပကဘၣ်သ့ၣ်နီၣ်ဝဲဒၣ် ကစၢ်ယွၤအတၢ်မၤဂ့ၤ လၢပတၢ်အိၣ်မူအပူၤ ကိးဆၢကိးကတီၢ်ဒဲး ပသုတပာ်ပ့ၤနီၣ်အီၤတဂ့ၤ. အဝဲန့ၣ် ပမ့ၢ်ပာ်ပ့ၤနီၣ်အဝဲအံၤန့ၣ် ပတၢ်အိၣ်မူဝဲအံၤန့ၣ် မ့ၢ်ဝဲဒၣ်တၢ်အိၣ်မူလၢအယံာ်ဒီးကစၢ်ယွၤနီၢ်နီၢ်စ့ၢ်ကီးန့ၣ်လီၤ. အဃိသတးန့ၣ် ပှၤကူၣ်ဘၣ်ကူၣ်သ့ တဂၤလၢအစံးဝဲဒၣ် ပနီၢ်သးအတၢ်စံၣ်လီၤစှၤလီၤအံၤန့ၣ် တမ့ၢ်ဝဲဒၣ်တၢ်လၢအစးထီၣ်ဝဲဒၣ်လၢ ပအိၣ်ဝဲဒၣ်တၢ်လၢအထီဒါဘၣ်. မ့မ့ၢ်တခီန့ၣ် မ့ၢ်တၢ်လၢအစးထီၣ်ဝဲဒၣ်လၢတၢ်ပာ်ပ့ၤနီၣ်, လၢပပာ်ပ့ၤနီၣ်ဝဲဒၣ်တၢ်အဝဲအံၤန့ၣ် မ့ၢ်တၢ်လၢအဒုးအိၣ်ထီၣ်ဝဲဒၣ် ပနီၢ်သးအတၢ်စံၣ်လီၤစှၤလီၤစ့ၢ်ကီးန့ၣ်လီၤ. အဃိသတးန့ၣ် တနံၤညါအံၤ ကစၢ်ယွၤ အဲၣ်ဒိးဝဲဒၣ်လၢ ပကသ့ၣ်နီၣ်ထီၣ်က့ၤဝဲဒၣ် ပတၢ်အၢၣ်လီၤလၢပအၢၣ်လီၤဝဲသ့ၣ်တဖၣ် ဒီးပကသ့ၣ်နီၣ်ထီၣ်က့ၤဝဲဒၣ် တၢ်သ့ၣ်တဖၣ်ဝဲအဖီခိၣ်န့ၣ် သုတမ့ၢ်တၢ်လၢ အဒုးအိၣ်ထီၣ်ဝဲဒၣ် တၢ်လၢကမၤစံၣ်လီၤစှၤလီၤဝဲဒၣ် ပတၢ်အိၣ်မူအိၣ်ဂဲၤတဂ့ၤ. မ့ၢ်တခီကမ့ၢ်တၢ်လၢအမၤဂၢၢ်ကျၢၤထီၣ်က့ၤဝဲဒၣ် ပတၢ်အိၣ်မူ လၢပကလဲၤကဒီးတၢ်ခါဆူမဲာ်ညါလၢပမၤဂၢၢ်ကျၢၤဝဲဒၣ် တၢ်လၢပသ့ၣ်နီၣ်ထီၣ်ဝဲဒၣ် တၢ်အဒိၣ်ကတၢၢ်လၢအမ့ၢ်ဒၣ်ယွၤ လၢပစူၢ်က့ၤနာ်က့ၤအီၤတဂၤအံၤစ့ၢ်ကီးန့ၣ်လီၤ. တၢ်ဂ့ၢ်ခံဘီတဘီလၢမ့ၢ်ဒၣ် R လၢမ့ၢ်ဒၣ် repent လၢမ့ၢ်ဒၣ်ပီၢ်ယၢ်လီၤက့ၤသး, တၢ်ပီၢ်ယၢ်လီၤက့ၤသး ဖဲပသ့ၣ်နီၣ်ဝဲဒၣ်လီၤတံၢ်လီၤဆဲး, ဒီးပမၤဟးဂီၤဝဲဒၣ်ပတၢ်အၢၣ်လီၤအခါ, ဖဲလၢပသ့ၣ်နီၣ်ဝံၤအလီၢ်ခံန့ၣ် တၢ်ပီၢ်ယၢ်သးအဝဲအံၤန့ၣ် ကဘၣ်ပိာ်ထွဲထီၣ်ဝဲဒၣ်အခံစ့ၢ်ကီးန့ၣ်လီၤ. တၢ်ပီၢ်ယၢ်တမ့ၢ်ထဲလၢပပလၢၢ်ဘၣ်ဝဲဒၣ်လၢ ပမၤတၢ်အဝဲအံၤတဂ့ၤလၢၤဘၣ်, ဒီးခီဖျိလၢယတၢ်အိၣ်မူဝဲအံၤန့ၣ် အၢလံအဃိသတးန့ၣ် ယကစဲးမၤလီၤ, ယတပီၢ်ယၢ်လီၤက့ၤယသးဘၣ်, တထူလၢၤဘၣ်, ယကအိၣ်မူဒ်ယမၤတ့ၢ်တၢ်အၢအသိးလီၤ. ပှၤတနီၤနီၤန့ၣ်ကအိၣ်ဝဲဒၣ်ဒ်န့ၣ်ကအိၣ်ဝဲဒၣ်, ပှၤတနီၤနီၤကသ့ၣ်နီၣ်ထီၣ်က့ၤ ဒီးကအိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်, ဒီးဟဲက့ၤဝဲဒၣ်ဆူကစၢ်ယွၤအအိၣ်လၢသးနီၢ်နီၢ်န့ၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. 1 ယိၤဟၣ် အဆၢဒိၣ် 1 အဆၢဖိ 9 ပမ့ၢ်တ့လီၤကျဲၤလီၤပတၢ်ဒဲးဘး, ဒီးအဝဲဒၣ်အကလုၢ်တီဒီးတီဝဲလိၤဝဲ, ဒ်သိးအကပျၢ်ကွံာ်ပတၢ်ဒဲးဘး, ဒီးသ့ဆၢကွံာ်ပှၤလၢကယဲၢ်တၢ်အၢတၢ်သီခဲလၢာ်လီၤ. ပဝဲပှၤစူၢ်က့ၤနာ်က့ၤတၢ်ဖိတနီၤလီၤ ပသူၣ်ဆၢသူၣ်ကတီၢ်လၢတၢ်ပီၢ်ယၢ်လီၤက့ၤသး ဘၣ်မနုၤလဲၣ်န့ၣ်, ပဝဲတနီၤန့ၣ် ပကအိၣ်ဝဲဒၣ်လၢတၢ်ပာ်ထီထီသးအိၣ်ဝဲဒၣ်, ပကပီၢ်ယၢ်လီၤက့ၤပသးအဂီၢ်န့ၣ် ပတထံၣ်လီၤပသးဘၣ်. ယၤအဝဲအံၤဒိၣ်စိအဃိသတးန့ၣ် တၢ်ဝဲအံၤန့ၣ် ပပီၢ်ယၢ်လီၤက့ၤပသးတန့ၢ်ဘၣ်. ဒီးအသီတမံၤလၢအမ့ၢ်ဝဲဒၣ် ပပျံၤတၢ် ပမဲာ်ဆှးဝဲဒၣ်, ခီဖျိပတၢ်အိၣ်မူလၢအတဂ့ၤဝဲလၢပမၤပဝဲ လၢပကပီၢ်ယၢ်လီၤက့ၤပသးအဂီၢ်န့ၣ် ပအိၣ်ဒီးတၢ်ပျံၤတၢ်ဖုးသ့ၣ်တဖၣ်လီၤ. ဘၣ်ဆၣ်တၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ် မ့ၢ်တၢ်လၢအဒုးအိၣ်ထီၣ်ဝဲဒၣ် ကစၢ်ယွၤအတၢ်အဲၣ်အတၢ်သးကညီၤ လၢဖိလၢအအိၣ်ဒီးတၢ်ပီၢ်ယၢ်လီၤက့ၤအသးစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်စီၤပၤဒၤဝံး အဝဲဟ့ၣ်ပှၤတၢ်မၤလိလီၤ. တၢ်ပီၢ်ယၢ်လီၤက့ၤသးအမ့ၢ်အတီ လၢပမ့ၢ်ဘၣ်ကွၢ်စ့ၢ်ကီးလၢ အဝဲမ့ၢ်ပှၤတဂၤလၢ အဲၣ်ယွၤပျံၤယွၤ ပသ့ၣ်ညါဝဲဒၣ် အိၣ်ဒီးတၢ်အၢၣ်လီၤအီလီၤဒီးကစၢ်ယွၤ, ဘၣ်ဆၣ်သနာ်က့လၢအဝဲအံၤအဖီခိၣ်န့ၣ် အဝဲမၤဝဲဒၣ်တတုၤထီၣ်ထီၣ်ဘးဘၣ်, ဒီးတၢ်လၢအဟးဂီၤဝဲအံၤန့ၣ် အဝဲထံၣ်သ့ၣ်ညါလီၤက့ၤအသး, ဒီးပမ့ၢ်ကွၢ်ဝဲဒၣ်ဖဲလၢလံာ်ထါစံးထီၣ်ပတြၢၤ 51 န့ၣ် အဝဲတမၤဘၢဝဲဒၣ်အတၢ်ကမၣ်ဘၣ်. မ့ၢ်တခီန့ၣ် အဝဲပာ်ဖျါထီၣ်က့ၤဝဲဒၣ် အတၢ်ကမၣ်လၢအဝဲမၤဝဲဒၣ် ဒီးဟဲက့ၤဝဲဒၣ်ဆူကစၢ်ယွၤအအိၣ် အဃိသတးန့ၣ် ပမ့ၢ်ဘၣ်ကွၢ်စ့ၢ်ကီးဝဲဒၣ်လီၤ တၢ်ပီၢ်ယၢ်လီၤက့ၤသး လၢ တၢ်အိၣ်မူဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢမ့ၢ်ဒၣ် တမ့ၢ်ဝဲဒၣ်တၢ်လၢကမၤဟးဂီၤဝဲဒၣ်ပတၢ်အိၣ်မူ ပနီၢ်သးအတၢ်အိၣ်မူ မ့ၢ်တခီန့ၣ်မ့ၢ်တၢ်လၢအဒုးအိၣ်ထီၣ်ဝဲဒၣ်တြဲၤအသီလၢပကဒုးအိၣ်ထီၣ်က့ၤဒၣ် တၢ်အိၣ်မူအသီလၢပကမၤဂၢၢ်ကျၢၤထီၣ်က့ၤဝဲဒၣ် ပတၢ်အိၣ်မူစ့ၢ်ကီးန့ၣ်လီၤ. ဖဲတၢ်ပီၢ်ယၢ်မ့ၢ်အိၣ်ဝဲဒၣ်နီၢ်နီၢ်န့ၣ် တၢ်မၤဂၢၢ်ကျၢၤ တၢ်ဂၢၢ်တၢ်ကျၢၤအဝဲအံၤန့ၣ် ကဒုးအိၣ်ထီၣ်ဝဲဒၣ် တၢ်နီၢ်နီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်သၢဘီတဘီလၢအမ့ၢ်ဝဲဒၣ် R လၢအမ့ၢ်ဒၣ် return ဟဲက့ၤဆူကစၢ်ယွၤအအိၣ်လၢနသးဒီဖျၢၣ်, ဟဲက့ၤဆူကစၢ်ယွၤအအိၣ်လၢနသးဒီဖျၢၣ်, ပပီၢ်ယၢ်လီၤက့ၤပသးဝံၤလံ ပမ့ၢ်ဘၣ်ကွၢ်စ့ၢ်ကီးလၢကစၢ်ယွၤကိးပှၤဂီၢ်မုၢ် လၢကဟဲက့ၤဆူအအိၣ် ဖဲမၤလကံအဆၢဒိၣ် 3, 6, 7 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လီၤ. ဟဲက့ၤဆူယအိၣ်, ဒီးယကဟဲက့ၤကဒါက့ၤဆူသုအိၣ်, တၢ်ဟဲက့ၤန့ၣ်မ့ၢ်ဝဲဒၣ် တၢ်မၤဂၢၢ်ကျၢၤထီၣ်က့ၤဝဲဒၣ် ပတၢ်ရ့လိာ်ဘၣ်ထွဲ ဒီးကစၢ်ယွၤ, တမ့ၢ်ထဲလၢပမၤဘၣ်ဘျီးဘၣ်ဒါက့ၤဝဲဒၣ် ပတၢ်အိၣ်မူလုၢ်လၢ်သကဲးပဝးလၢကဂ့ၤထီၣ်ဘၣ်. မ့ၢ်တခီမ့ၢ်ဝဲဒၣ်တၢ်တခါလၢပသုးဘူး ပသးအါထီၣ်လၢကစၢ်ယွၤ ပတၢ်ရ့လိာ်ပသးအါထီၣ် ဒီးကစၢ်ယွၤစ့ၢ်ကီးန့ၣ်လီၤ. ကစၢ်ယွၤကွဲမုာ်ပဝဲသ့ၣ်တဖၣ်လၢပကဟဲက့ၤ မ့ၢ်ပှဲၤဒီးတၢ်ဘျုးတၢ်ဖှိၣ်, ဒီးတမ့ၢ်ဝဲဒၣ်တၢ်လၢ ဒုးအိၣ်ထီၣ်ဝဲဒၣ်တၢ်လၢ ပကမၤလီၤဃံၤပဝဲသ့ၣ်တဖၣ်ပတၢ်အိၣ်မူဘၣ်. မ့ၢ်တခီကမ့ၢ်တၢ်လၢအမၤဂၢၢ်ကျၢၤထီၣ်က့ၤဝဲဒၣ် ပတၢ်အိၣ်မူစ့ၢ်ကီးန့ၣ်လီၤ. ယိၤအ့လးအဆၢဒိၣ် 2 အဆၢဖိ 13 လၢအစံးဘၣ်ပဝဲသ့ၣ်တဖၣ်, ဒီးမၤဖီသုဆ့တဂ့ၤ, မၤဖီသုသး, ဒီးဃၣ်လိာ်သု ဆူယွၤသုကစၢ်အအိၣ်တက့ၢ်. အဂ့ၢ်ဒ်အံၤ, သူၣ်ကညီၤသးကညီၤတၢ်, ဒီးသးအိၣ်တၢ်, ဒီးသးထီၣ်ကီ, ဒီးအဘျုးအဖှိၣ်ဒိၣ်မး, ပီၢ်ယၢ်လီၤက့ၤအသးလၢတၢ်အၢအဃိလီၤ. ပကထံၣ်ဘၣ်စ့ၢ်ကီးဝဲဒၣ်လီၤ. ကစၢ်ယ့ၣ်ၡူးခရံာ် ဟ့ၣ်ဝဲဒၣ်တၢ်အဒိလၢဖိသဒါအဂ့ၢ် ပဝဲသ့ၣ်တဖၣ်ကိးဒံနီၢ်ဂၤဒဲး အဝဲတၢ်ဂ့ၢ်ဖိမ့ၢ်တၢ်လၢပညီနုၢ်စ့ၢ်ကီးန့ၣ်လီၤ. အဝဲန့ၢ်သါတၢ် ဒီးဟးထီၣ်ဝဲဒၣ်လၢဟံၣ် ဒီးစိာ်ထီၣ်ဝဲဒၣ်ခဲလၢာ်, ဒီးတုၤမ့ၢ်ကွၢ်ဆၢၣ်မဲာ်ဘၣ်ဝဲဒၣ်ဒီးတၢ်ကီတၢ်ခဲ တၢ်မနုၤမးတအိၣ်လၢၤဒီးအီၤ ပှၤတကနၣ်လၢအီၤအဆၢကတီၢ်န့ၣ် အဝဲအိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်, ဒီးဟဲက့ၤဝဲဒၣ် ပထံၣ်ဘၣ်ဝဲဒၣ်လၢပၢ်ခိးသဂၢၢ်အီၤ ဒီးတူၢ်လိာ်အီၤ နီၢ်နီၢ်လၢအတၢ်ပီၢ်ယၢ်လီၤက့ၤအသး အဝဲအံၤန့ၣ်ပသ့ၣ်ညါဘၣ်ဝဲဒၣ်. အဃိသတးန့ၣ် တၢ်အဒိဝဲအံၤန့ၣ် ပာ်ဖျါထီၣ်န့ၢ်ပဝဲသ့ၣ်တဖၣ်လၢ ကစၢ်ယွၤသးအိၣ်ဝဲဒၣ်အဖိသ့ၣ်တဖၣ် ထီဘိတဘိယူၢ်ဃီလီၤ. တူၢ်လိာ်ပှၤလၢပကဟဲက့ၤဆူအအိၣ်လီၤ. ပမ့ၢ်ဘၣ်ကွၢ်စ့ၢ်ကီးလၢပှၤကညီကဒဲကဒဲလီၤ. ပှၤလၢအမ့ၢ်မၤကမၣ်ဘၣ်ပဝဲသ့ၣ်တဖၣ် လၢတၢ်ကမၣ်လၢအဒိၣ်န့ၣ် ပဆိကမိၣ်န့ၣ် ပကတူၢ်လိာ်အဂီၢ်န့ၣ် ကကီဝဲဒၣ်ဒိၣ်မး တုၤဒၣ်လဲာ်န့ၣ် ပကွၢ်အမဲာ်န့ၣ် တမုာ်ဘၣ်. ဘၣ်ဆၣ်သနာ်က့ ပကစၢ်ယ့ၣ်ၡူးခရံာ် အဝဲဟ့ၣ်ပဝဲသ့ၣ်တဖၣ်ဒိ တၢ်အဒိဖိအဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယွၤအတၢ်အဲၣ် အဖိသ့ၣ်တဖၣ် မ့ၢ်လဲၤကမူၤကမၣ်ဝဲဒၣ်ကျဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ မ့ၢ်ဟဲက့ၤန့ၣ် အိးထီၣ်န့ၢ်ဝဲဒၣ် တြဲၤဒီးတူၢ်လိာ်ဝဲဒၣ်ထီဘိတဘိယူၢ်ဃီစ့ၢ်ကီးန့ၣ်လီၤ. ဒီးပမ့ၢ်ဘၣ်ကွၢ်စ့ၢ်ကီးဝဲဒၣ်လၢပှၤကူၣ်ဘၣ်ကူၣ်သ့တဂၤလၢအစံးဝဲဒၣ် ဘၣ်ထွဲဝဲဒၣ်ဒီး ကစၢ်ယွၤအစု တမ့ၢ်တၢ်လၢအကါတံာ်ဃာ်ဝဲဒၣ်လၢပှၤလၢအိၣ်ဝဲဒၣ်လၢတၢ်လီၤတဲာ်သ့ၣ်တဖၣ်အဂီၢ်ဘၣ်. မ့ၢ်တခီန့ၣ် အိးထီၣ်ဝဲဒၣ် အစုလၢပှၤလၢအိၣ်ဒီးတၢ်ပီၢ်ယၢ်လီၤက့ၤသ့ၣ်တဖၣ်လၢကဟဲက့ၤကဒါက့ၤဆူအအိၣ်စ့ၢ်ကီးန့ၣ်လီၤ. အဃိသတး ဖဲပဟးယံၤဒီးယွၤ ဒီးပအိၣ်ဝဲဒၣ်လၢပတၢ်အိၣ်မူဖဲပသးလၢတၢ်အိၣ်မူလၢအတဘၣ်ကစၢ်ယွၤအသးဝဲအံၤန့ၣ် မ်ပကခံကွၢ်စီကွၢ်လီၤက့ၤပသး ဒီးမၤဂၢၢ်ကျၢၤက့ၤပတၢ်အိၣ်မူဒီးဟဲက့ၤက့ၤဆူကစၢ်ယွၤအအိၣ် အဝဲတူၢ်လိာ်ပဝဲသ့ၣ်တဖၣ်ထီဘိတဘိယူၢ်ဃီစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ဖိလၢခံကတၢၢ်တဘီလၢမ့ၢ်ဒၣ် R လၢအမ့ၢ်ဒၣ် renew and restore လၢအမ့ၢ်ဝဲဒၣ် တၢ်မၤသီထီၣ်က့ၤ ဒီးတၢ်မၤဂၢၢ်ကျၢၤထီၣ်က့ၤဝဲဒၣ် ပတၢ်အိၣ်မူလၢအမ့ၢ်ဒၣ် တၢ်အိၣ်မူလၢအတီဒီးကစၢ်ယွၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ကစၢ်ယွၤတမ့ၢ်ထဲလၢအဝဲပျၢ်ကွံာ်ဝဲဒၣ် ပတၢ်လဲၤပူၤကွံာ်သ့ၣ်တဖၣ်, တၢ်လၢပမၤအီၤတ့ၢ်သ့ၣ်တဖၣ်, ပတၢ်အိၣ်မူလၢအတဂ့ၤတဝါသ့ၣ်တဖၣ်ဘၣ်. အဝဲမၤသီထီၣ်, အဝဲသးအိၣ်မၤသီထီၣ်က့ၤပဝဲသ့ၣ်တဖၣ်, သးအိၣ်မၤဂၢၢ်ကျၢၤထီၣ်က့ၤဝဲဒၣ် ပတၢ်အိၣ်မူဆူညါ. အဃိသတးန့ၣ် တၢ်မၤဂၢၢ်ကျၢၤ ဒ်ပပာ်ဖျါထီၣ်ဝဲဒၣ်မ့ၢ်ဝဲဒၣ် တၢ်လၢပပာ်ဖျါထီၣ်က့ၤ တၢ်လၢအလီၤဃံၤ တၢ်လၢအဟးဂီၤသ့ၣ်တဖၣ်န့ၣ် ပမၤကျၢၤထီၣ်က့ၤအီၤ ဒီးပမၤဂ့ၤထီၣ်က့ၤအီၤ လၢမ့ၢ်ဒၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢ ကစၢ်ယွၤဟ့ၣ်ပဝဲသ့ၣ်တဖၣ် လၢတၢ်ဂံၢ်တၢ်ဘါ လၢပကဆူၣ်ထီၣ်ပဝဲ လၢပကအိၣ်မူလၢတၢ်အိၣ်မူ လၢအတီအတီတဘျီအဂီၢ် လၢကစၢ်ယွၤမၤဂၢၢ်မၤကျၢၤထီၣ်က့ၤပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပမ့ၢ်ဘၣ်ကွၢ်စ့ၢ်ကီးဝဲဒၣ်လီၤ စီၤဒၤဝံးအတၢ်အိၣ်မူ ဒ်အမါထံၣ်လီၤက့ၤအသး ဒီးမၤဂၢၢ်ကျၢၤထီၣ်က့ၤဝဲဒၣ်အတၢ်အိၣ်မူ ကစၢ်ယွၤတူၢ်လိာ်အီၤအသိးန့ၣ် တၢ်ပာ်ဖျါထီၣ်ဝဲဒၣ် ဒ်ထါစံးထီၣ်ပတြၢၤ 51:10 လၢပာ်ဖျါထီၣ်ဝဲဒၣ် မၤဂၢၢ်ကျၢၤက့ၤယသူၣ်ယသး အဃိသတးတၢ်မၤသီထီၣ်က့ၤ ဒီးတၢ်မၤဂၢၢ်ကျၢၤထီၣ်က့ၤန့ၣ် ဟဲဝဲဒၣ်လၢကစၢ်ယွၤအအိၣ်လီၤ. ပမ့ၢ်ဘၣ်ကွၢ်စ့ၢ်ကီး တမ့ၢ်ထဲလၢပဂံၢ်ပဘါ ပနီၢ်ကစၢ်ဒၣ်ပဝဲ ပမၤအီၤန့ၣ်ဘၣ်. မ့ၢ်တခီန့ၣ် ကစၢ်ယွၤ ပဘၣ်စဲဘူးဒီးကစၢ်ယွၤ ဒီးကစၢ်ယွၤ ကဒုးအိၣ်ထီၣ်က့ၤဝဲဒၣ်တၢ်လၢပတၢ်အိၣ်မူလၢတၢ်လၢပကမၤဂၢၢ်ကျၢၤအီၤသ့ၣ်တဖၣ်စ့ၢ်ကီးန့ၣ်လီၤ. ဖဲကစၢ်ယွၤမၤဂၢၢ်ကျၢၤထီၣ်က့ၤ ပဝဲသ့ၣ်တဖၣ် ဒီးမၤသီထီၣ်က့ၤပဝဲသ့ၣ်တဖၣ် ပတၢ်အၢၣ်လီၤ ဒီးတၢ်လၢပအၢၣ်လီၤသ့ၣ်တဖၣ်အဆၢကတီၢ်န့ၣ် အဝဲအံၤန့ၣ် ပသုတမ့ၢ်ပှၤသ့ၣ်တဖၣ်လၢ ကဒံကဒါလၢတၢ်သ့ၣ်တဖၣ်အံၤအဖီခိၣ် ဒီးလဲၤကဒါခံက့ၤ ဒ်ပအၢၣ်လီၤတ့ၢ်တၢ် ဒီးပမၤဟးဂီၤအသိးန့ၣ်တဂ့ၤ. မ့ၢ်တခီန့ၣ် ပကဂၢၢ်ကျၢၤအါထီၣ်ဆူၣ်ထီၣ်လၢပတၢ်အၢၣ်လီၤအဖီခိၣ်စ့ၢ်ကီးန့ၣ်တက့ၢ်. ဒီးပမ့ၢ်ကွၢ်စ့ၢ်ကီးဝဲဒၣ်စီၤပ့းတရူးအတၢ်အိၣ်မူလီၤ. အဝဲဒုးနဲၣ်ပဝဲသ့ၣ်တဖၣ်လၢဘၣ်ထွဲဒီး တၢ်စိတၢ်ကမီၤဘၣ်ဃးဒီးတၢ်မၤဂၢၢ်ကျၢၤ ပမ့ၢ်ကွၢ်ဖဲမးသဲအဆၢဒိၣ် 26:33 န့ၣ် လၢစံးဘၣ်ပဝဲသ့ၣ်တဖၣ်လီၤ. စီၤပ့းတရူးစံးဆၢတၢ်ဒီးစံးဘၣ်အီၤ, ပှၤခဲလၢာ်အသးမ့ၢ်ဟးဂီၤလၢနပူၤဘၣ်ဆၣ်ဒီး, ယဲဒၣ်အံၤ ယသးတဟးဂီၤဘၣ်နီတခီၣ်ဘၣ်. ယ့ၣ်ၡူးစံးဘၣ်အီၤ, ယစံးဘၣ်နၤတီတီ, လၢခဲမုၢ်နၤအံၤန့ၣ် လၢဆီဖါတချုးအိၣ်အိးထီၣ်ဒံးဘၣ်ဒီး, နကသမၢယၤသၢစုလီၤ. ဒီးစီၤပ့းတရူးစံးဘၣ်, ယမ့ၢ်ဘၣ်သံဃုာ်ဒီးနၤနာ်သက့ဒီး, ယတသမၢနၤဘၣ်. အဝဲအၢၣ်လီၤဝဲဒၣ်ကစၢ်ယ့ၣ်ၡူးခရံာ်, ဒီးပထံၣ်ဘၣ်စ့ၢ်ကီးဝဲဒၣ်လၢအဝဲဖီခိၣ်ဖဲ မးသဲ 26:75 ဖဲန့ၣ်န့ၣ် ပမ့ၢ်ဘၣ်ကွၢ်စ့ၢ်ကီးလၢအဝဲဒ်အၢၣ်လီၤဝဲအသိးန့ၣ်, တုၤတၢ် ဒ်ကစၢ်ယ့ၣ်ၡူးခရံာ်တဲဝဲအသိးန့ၣ် အဝဲ တမၤလၢထီၣ်ပှဲၤထီၣ်ဒ်အတၢ်အၢၣ်လီၤဘၣ်. အဝဲပျံၤတၢ်ဒီးဃ့ၢ်ကွံာ်ဝဲဒၣ်, ဒီးပမ့ၢ်ဘၣ်ကွၢ်စ့ၢ်ကီးဝဲဒၣ်လၢ 75 အဝဲန့ၣ် သ့ၣ်နီၣ်ထီၣ်က့ၤဝဲဒၣ် ကစၢ်ယ့ၣ်ၡူးခရံာ်အကလုၢ်, ဒီးအဝဲအိၣ်ဒီးတၢ်သးဘၣ်ဒိ ဒီးအိၣ်ဒီးတၢ်ဟီၣ်တၢ်ယၢၤ လၢအဝဲထံၣ်လီၤက့ၤအသး. အဃိသတးန့ၣ် ပမ့ၢ်ဘၣ်ကွၢ်စ့ၢ်ကီးဝဲအံၤန့ၣ် ပာ်ဖျါထီၣ်ဝဲဒၣ် တၢ်လၢတၢ်အၢၣ်လီၤအဝဲအံၤ လၢအဒုးအိၣ်ထီၣ်ဝဲဒၣ်တၢ်လၢပမၤဟးဂီၤ ဒီးဒုးအိၣ်ထီၣ်က့ၤတၢ်လၢပတူၢ်ဘၣ်ဝဲဒၣ် ပလၢၢ်ဘၣ်ပဝဲ တုၤဒၣ်လဲာ်လၢပလဲၤခီဖျိအီၤတန့ၢ်, ဒီးပထံၣ်ဘၣ်စ့ၢ်ကီးဝဲဒၣ်လၢ စီၤပ့းတရူး ဖဲလၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤဝံၤအလီၢ်ခံ ကစၢ်ယ့ၣ်ၡူးခရံာ် အဝဲတလဲၤကပာ်အီၤဘၣ်. မ့ၢ်တခီန့ၣ် ကစၢ်ယ့ၣ်ၡူးခရံာ်စံးဘၣ်အီၤ ဒီးကစၢ်ယ့ၣ်ၡူးခရံာ်မၤဂၢၢ်ကျၢၤထီၣ်က့ၤအီၤဒီးတၢ်သံကွၢ်လၢအစံးဝဲဒၣ် နအဲၣ်ယၤဧါ. ဝံၤပမ့ၢ်ဘၣ်ကွၢ် အဝဲဟ့ၣ်လီၤဝဲဒၣ် ဟ့ၣ်လီၤအးလီၤဝဲဒၣ် မူဒါလၢစီၤပ့းတရူး, ဒီးပထံၣ်ဘၣ်စ့ၢ်ကီးဝဲဒၣ်လၢစီၤပ့းတရူးအဝဲ အတၢ်အိၣ်မူမ့ၢ်ပှၤတဂၤလၢကဲထီၣ်ဘၣ်ဝဲဒၣ် ခိၣ်နၢ်လၢအဂံၢ်ဆူၣ်ဝဲဒၣ် ခိၣ်နၢ်လၢအဂ့ၤဝဲဒၣ် လၢယွၤအတၢ်သးခုကစီၣ် အတၢ်ဖံးတၢ်မၤအပူၤ ဖဲလၢအဝဲမၤဂၢၢ်ကျၢၤထီၣ်က့ၤဝဲဒၣ် အတၢ်အိၣ်မူ လၢတၢ်လၢအအၢၣ်လီၤဝဲ ဒီးကစၢ်ခရံာ်စ့ၢ်ကီးန့ၣ်လီၤ. တၢ်ကတိၤလၢခံတစဲး ကစၢ်ယွၤသးတီဒီးပဝဲသ့ၣ်တဖၣ် ဖဲပလီၤမၢ်ကွံာ်ဝဲဒၣ်လၢပတၢ်အၢၣ်လီၤအခါဒၣ်လဲာ်န့ၣ် အဝဲသးတီဒီးပဝဲသ့ၣ်တဖၣ်လီၤ. ဒီးတလဲၤကပာ်ပဝဲသ့ၣ်တဖၣ်ဘၣ်. တနံၤညါအံၤ ကိးက့ၤပဝဲသ့ၣ်တဖၣ်လၢပကသ့ၣ်နီၣ်ထီၣ်က့ၤဝဲဒၣ် ပတၢ်အၢၣ်လီၤအီလီၤတၢ်ဒီးအီၤ, ဒီးပကပီၢ်ယၢ်လီၤက့ၤပသး လၢပတၢ်ကမၣ်သ့ၣ်တဖၣ်အဖီခိၣ်, ဒီးပကဟဲက့ၤဆူအမဲာ်ညါ, ဒီးတၢ်မၤသီထီၣ်က့ၤ ခီဖျိကစၢ်ယွၤအတၢ်ဘျုးတၢ်ဖှိၣ်သ့ၣ်တဖၣ်. ပမ့ၢ်ဘၣ်ကွၢ်စ့ၢ်ကီးဝဲဒၣ်လၢကစၢ်ယွၤ မ့ၢ်ပှၤလၢအစးထီၣ်တ့ၢ် တၢ်လၢအဂ့ၤ လၢထံးလၢသီလံၤလံၤန့ၣ် တၢ်လၢအဝဲစးထီၣ်ဝဲဒၣ်န့ၣ် ပာ်ဖျါထီၣ်ဝဲဒၣ် တၢ်လၢအဂ့ၤ တၢ်လၢအဃံလၤဝဲသ့ၣ်တဖၣ် လၢအဝဲကမၤလၢထီၣ်ပှဲၤထီၣ်က့ၤဝဲဒၣ် လၢအဖိသ့ၣ်တဖၣ်. ဖဲလၢဖံလံးပံးအဆၢဒိၣ် 1 အဆၢဖိ 6 စံးဘၣ်ပဝဲသ့ၣ်တဖၣ်လီၤ. ယနာ်တၢ်အံၤဒၣ်လဲာ်လၢပှၤလၢအမၤထီၣ်သီတၢ် မၤအဂ့ၤတမံၤလၢသုပူၤတဂၤ, ကမၤလၢထီၣ်ပှဲၤထီၣ်ဝဲတုၤလီၤလၢယ့ၣ်ၡူးခရံာ်အမုၢ်နံၤန့ၣ်လီၤ. တၢ်ဆၢကတီၢ်လၢပကမၤဂၢၢ်ကျၢၤထီၣ်က့ၤဝဲဒၣ် ပတၢ်အၢၣ်လီၤအီလီၤ ဒီးလဲၤတၢ်လၢတၢ်ဂၢၢ်တၢ်ကျၢၤ ဒီးကစၢ်ယွၤလၢပတၢ်အိၣ်မူပူၤ လၢပတၢ်လဲၤကျဲအဝဲအံၤ ဒ်သိးပသုတလီၤတဲာ်ကွံာ်ဝဲဒၣ် လၢပတၢ်အၢၣ်လီၤအီလီၤတၢ်ဒီးကစၢ်ယွၤတဂ့ၤအဂီၢ်န့ၣ် ထီဘိတဘိယူၢ်ဃီန့ၣ် ပကဘၣ်ပလီၢ်ပသး ဒီးထီဘိတဘိယူၢ်ဃီန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအအၢၣ်လီၤပသးဆူကစၢ်ယွၤအအိၣ်လၢာ်လၢာ်ဆ့ဆ့, ဒီးထီဘိတဘိယူၢ်ဃီန့ၣ် ပကဘၣ်ခံကွၢ်စီကွၢ်လီၤက့ၤဝဲဒၣ် ပတၢ်အိၣ်မူလၢပအိၣ်မူတ့ၢ်အီၤသ့ၣ်တဖၣ်, ဒ်တၢ်ဂ့ၢ်လၢအပာ်ဖျါထီၣ်ဝဲဒၣ်လၢ ပကဘၣ်မၤဂၢၢ်ကျၢၤထီၣ်က့ၤဝဲဒၣ် ပတၢ်အၢၣ်လီၤအသိး ဒ်တၢ်ဂ့ၢ်ဖိလွံၢ်ဘီလၢအမ့ၢ်ဝဲဒၣ် ပဘၣ်သ့ၣ်နီၣ်, ဒီးပကဘၣ်အိၣ်ဒီးတၢ်ပီၢ်ယၢ်လီၤက့ၤသး, ဒီးပကဘၣ်ဟဲက့ၤ, ဒီးပကဒိးန့ၢ်ဘၣ်ဝဲဒၣ် ဘၣ်ထွဲဒီးတၢ်အသီလၢပကဘၣ်မၤဂၢၢ်ကျၢၤထီၣ်က့ၤအီၤစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.